ဂီၤလၢအဂ့ၤ တမူတကိးသ့ၣ်တဖၣ် ကိးဒံနီၢ်ဂၤဒဲးနီၤ, တနံၤညါအံၤနီၤ တချုးလၢယကဖးဖျါထီၣ်တၢ်ကစီၣ်ဒံးဘၣ်, ယကဖးဖျါထီၣ်ဆိပာ်စၢၤ ပှၤလၢအသူၣ်ဂ့ၤသးဝါတဒူၣ်နီၤ ဆှၢဃီၤဝဲဒၣ်တၢ်မၤစၢၤ အနီၢ်ကီၢ်န့ၣ် ဆှၢဃီၤဝဲဒၣ်လၢ ယ ဟုးဖၢတမုာ်ဘၣ်အနံၤလံ, ဘၣ်ဆၣ်ဒီး ယလဲၤထုးထီၣ်တကဲဘၣ်အဃိသတးဒီး ယလဲၤထုးထီၣ်န့ၢ်ကီးဖဲမဟါ, အဝဲဒၣ်ပှၤတဒူၣ်အံၤန့ၣ် အဝဲဒၣ်ဆှၢသကိးဝဲဒၣ်ဒီပုၢ်ဝဲၢ် ဒီးအဖိ, ခဲလၢာ်န့ၣ်ပှၤသၢဂၤ, ဆှၢဃီၤဝဲဒၣ်စ့ခဲလၢာ်န့ၣ် လၢစ့ယိၤန့ၣ် 175,522 ဘးဒီး 7 စတၢၣ်, အ 7 စတၢၣ်တခါန့ၣ် တဒိးန့ၢ်ဘၣ်ဘၣ်ဒီး ဒိးန့ၢ်ဘၣ်ဝဲဒၣ်ထဲ 175,522 ဘးန့ၣ်လီၤ. ဒီးပှၤလၢအမၤစၢၤတၢ်အမံၤန့ၣ် ဆှၢဃီၤဝဲဒၣ်စ့န့ၣ်သၢဂၤ, တိခိၣ်တဂၤန့ၣ် ဖီလီၤအဲၣ်, ခံဂၤတဂၤန့ၣ် အဲၣ်န့ၢ်သါ, သၢဂၤတဂၤန့ၣ် ဖီအဲၣ်နၤ, ခဲလၢာ်န့ၣ် ဃုပီၢ်, ဒီးန့ၢ်ဝဲဒၣ်လၢစ့ယိၤန့ၣ်ဒီး ဒ်သိးဒီးယတဲဖျါထီၣ်ဖဲမုၢ်ကၢၢ်အသိးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤစ့ကစၢ်န့ၣ် မၢလီၤဃာ်ယၤလၢတဲဝဲဒၣ် မၢလဲၤမၤစၢၤဝဲဒၣ် မ့ၢ်တဂၤဃီလၢယလဲၤဟ့ၣ်တၢ်မၤစၢၤလၢညါတဂၤန့ၣ်, တဂၤဃီလၢအဟုးဖၢဒိၣ်ဒိၣ်တဂၤန့ၣ်, မၢယလဲၤဟ့ၣ်အီၤန့ၣ် 30,000 တဲဝဲဒၣ်, ဝံၤဘျီန့ၣ်ဒီး မၢမၤစၢၤကဒီးပှၤဖှီၣ်ပှၤနးဒၢးန့ၣ် လွံၢ်ဖျၢၣ်, လွံၢ်ဖျၢၣ်န့ၣ် လီၤလၢဝဲဒၣ်ဖဲန့ၣ်န့ၣ် 100,000, အစ့န့ၣ် 130,000 လံ, ဒီးမၢဟ့ၣ်လီၤမၤစၢၤကဒီးယၤဖဲန့ၣ်ဒီး 30,000 ကဒီး, စ့န့ၣ် 160,000 လံ, အစ့န့ၣ်အိၣ်တ့ၢ်က့ၤဝဲဒၣ် 10,522 ဘးန့ၣ်ဒီး အဝဲဒၣ်ယလဲၤဟ့ၣ်လီၤန့ၢ်က့ၤအီၤလၢ ပှၤဒၢးအူအီၣ်နီၤ လၢအူသူၣ်ကျိၤအတၢ်ပၢတဖျၢၣ်နီၤ ဖဲယရှဲလီၤဝဲဒၣ်လၢ ဒ့ဖိ အဝဲဒၣ် 69 အကရူၢ်သ့ၣ်တဖၣ်အ post လီၤဝဲဒၣ်န့ၣ်နီၤ ဖဲတၢ်ဂီၤတခါဃီလၢယရှဲလီၤဖဲန့ၣ်န့ၣ်, ဒီးစ့န့ၣ်လဲၤတုၤလံနီၤ ယဆှၢန့ၢ်အီၤ တုၤဝဲဒၣ်ဂ့ၤဂ့ၤဘၣ်ဘၣ်လံနီၤ ဒ့ဖိလၢတူၢ်လိာ်စ့ဒီးကတိၤစံးဘျုးစံးဖှိၣ်က့ၤယၤလံနီၤ ဒီး post လီၤဝဲဒၣ်လၢ အ comment သ့ၣ်တဖၣ်အဖီလာ်နီၤ စံးဘျုးစံးဖှိၣ်ဃုာ်ယၤနီၤ စံးဘျုးစံးဖှိၣ်စ့ၢ်ကီးဒီးဖီအဲၣ်နၤနီၤ ပှၤလၢအဆှၢဃီၤစ့တဂၤအံၤနီၤ အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် ဖီအဲၣ်နၤနီၤ ဒီးအဖိနီၤ ဒီးအဒီပုၢ်ဝဲၢ်မုၣ်တဂၤ ဆှၢဃီၤဝဲဒၣ်တၢ်မၤစၢၤနီၤ လၢတၢ်တဘျီညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဖီအဲၣ်နၤန့ၣ် အဝဲအိၣ်ဝဲဒၣ်လၢ Saint Paul နီၤ လၢ Saint Paul လၢ Minnesota နီၤ အဝဲအံၤန့ၣ်မ့ၢ်ဝဲဒၣ်ပှၤသူၣ်ဂ့ၤသးဝါနီၤ တဒူၣ် ဖဲမဟါတနံၤနီၤ ယလဲၤထုးထီၣ်စ့န့ၣ်လီၤ. တၢ်ဘျုးဒိၣ်မးလီၤ. ပကလဲၤဆူတၢ်ကစီၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Manager Online နီၤ Manager Online န့ၣ် ကွဲးလီၤဝဲဒၣ်ဖဲ ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. ဖဲ 14 2 2020 နီၤ တနံၤဃီဝဲဒၣ်ဒီး Valentine အမုၢ်နံၤန့ၣ်လီၤ. အဝဲဒၣ်တၢ်ကစီၣ်န့ၣ် ကွဲးလီၤဝဲအခိၣ်တီလၢ ชาวพม่าเดือด คู่รักต่างชาติถ่ายคลิปโป๊กลางมรดกโลกเมืองพุกาม โพสต์ลงเว็บดัง တဲဝဲဒၣ်ပှၤပယီၤဖိသ့ၣ်တဖၣ်န့ၣ် ပှၤလၢာ်ထီၣ်ရးမး, မိၢ်မှံထီၣ်ရးမး, ခုၣ်ထီၣ်ရးမး, ကိၢ်လူးထီၣ်ရးမး တဲဝဲဒၣ် မ့ၢ်လၢတဲဝဲဒၣ်အကီၤလၤဝါတကျၢၤသံတကျၢၤခိၣ်ဘၣ်ခံဂၤ တဲဝဲဒၣ်လဲၤဒိဝဲဒၣ်တၢ်ဘၣ်ကၠီအတၢ်ဂီၤမူ, ဒိဝဲဒၣ်တၢ်ဘၣ်ကၠီအတၢ်ဂီၤမူန့ၣ် ဒိဝဲဒၣ်တီတီဝဲဒၣ်ဖဲကိးဝဲဒၣ်ပကၤလီၤ, အဝဲဒၣ်ဖဲဃိၣ်အါအါလီၤန့ၣ် လၢကီၢ်ပယီၤအမံၤဒိၣ်မးတၢ်တခါန့ၣ် တဲဝဲဒၣ်, ဒီး post လီၤဝဲဒၣ်အတၢ်ဂီၤမူတခါန့ၣ် လၢ website လၢအမံၤဒိၣ်တခါအပူၤတဲဝဲ, AFP အတၢ်ကစီၣ်ပာ်ဖျါတဲဝဲဒၣ်လၢ ဒုးတမုာ်သူၣ်တမုာ်သးဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လီၤ တဲဝဲဒၣ် အသူၣ်တမုာ်အသးတမုာ်ဘၣ် တဲဝဲဒၣ်, မ့ၢ်လၢတဲဝဲဒၣ် video တၢ်ဘၣ်ကၠီတခါ အထီဝဲဒၣ် 12 မံးနံး ဘၣ်တၢ်လဲၤဒိဝဲဒၣ်လၢပကၤ လၢဃိၣ်အါအါဃိၣ်လၢအဖျၢၣ်လၢအကထိသ့ၣ်တဖၣ်အလီၢ်န့ၣ် တဲဝဲဒၣ်တၢ်လီၢ်တတီၤန့ၣ် မ့ၢ်တၢ်လီၢ်အမံၤဒိၣ်လၢကီၢ်ပယီၤပူၤ, ဒီးမ့ၢ်စ့ၢ်ကီးဝဲဒၣ်ဟီၣ်ခိၣ်အတၢ်ထူးတၢ်တီၤ, ဟီၣ်ခိၣ်အတၢ်န့ၢ်သါ လၢ UNESCO ပာ်ပနီၣ်ဃာ်ဝဲဒၣ်လံန့ၣ်လီၤ. Video တခါအံၤန့ၣ် တဲဝဲဒၣ်ဘၣ်တၢ် post လီၤဝဲဒၣ်လၢ website တခါ အမံၤလၢ Pornhub ယတဲပျးသုမံၤညါ တမ့ၢ်လၢယနဲၣ်န့ၢ်သုကျဲ ယပျးန့ၢ်သု တၢ်လဲၤတမ့ၢ်ဘၣ်အီၤ, ယတဲပၠး တၢ်ပှၤကွဲးလီၤဝဲဒၣ်ကန့ၣ်ဒီး ယတဲပၠးသုကန့ၣ်န့ၣ်လီၤ. တမ့ၢ်လၢယနဲၣ်န့ၢ်သုကျဲလၢ ယကဘၣ်လဲၤကွၢ်ကၠူၣ်အီၤတၢ် video တခါအံၤ တမ့ၢ်ကန့ၣ်ဘၣ်. အဝဲဒၣ် post လီၤဝဲဒၣ်လၢ website တခါန့ၣ် Pornhub တဲဝဲ, မ့ၢ်ဝဲဒၣ်ပှၤနီၢ်ဒိၣ်အတၢ်ဂီၤမူ, ဒီးတဲဝဲဒၣ်ပှၤလၢအ post လီၤတၢ်တဂၤန့ၣ် အမံၤဝဲဒၣ်လၢ yes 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 သၢဖျၢၣ်, yes န့ၣ် y တမ့ၢ်လၢ yes ဘၣ်နီၤ, အတၢ်န့ၣ် yees, e သၢဖျၢၣ်, yes yes yes, လၢတၢ်ဂီၤမူပူၤန့ၣ် တဲဝဲဒၣ်လၢ ပှၤကဲဝဲဒၣ် မင်းသား ဒီး မင်းသမီး ခံဂၤန့ၣ် မ့ၢ်ဝဲဒၣ်ပှၤအံတလံၣ်, ပှၤအံတလံၣ်ဖိန့ၣ်လီၤ တဲဝဲ. အဃိသတးဒီးန့ၣ် တဲဝဲဒၣ် website တခါအံၤန့ၣ် ပကတဲတ့ၢ်မးလၢတဲဝဲဒၣ် ဘၣ်တၢ်လူၤပိာ်ထွဲအီၤခဲလၢာ်ပှၤ 800,000 ဘျဲၣ်ညါ ဒီးတဲဝဲဒၣ် video သ့ၣ်တဖၣ်န့ၣ် ဘၣ်တၢ်နုာ်လီၤကွၢ်ဝဲဒၣ်န့ၣ် အဘျီ 35 ကကွဲၢ်ညါ. အဃိသတးဒီးန့ၣ် တဲဝဲဒၣ်ပှၤခံဂၤ, ပှၤအံတလံၣ်ခံဂၤန့ၣ်ဒီး အဝဲဒၣ်ကဲစ့ၢ်ကီးဝဲဒၣ် website တခါအံၤန့ၣ် အကရၢဖိလၢ 11 လါ ခီပညီဘူးထီၣ်တနံၣ်လံ, ကဲစ့ၢ်ကီးဝဲဒၣ် website တခါအံၤန့ၣ် အကရၢဖိန့ၣ်လီၤ. ဒီးတဲဝဲဒၣ် ပှၤအံတလံၣ်ဖိခံဂၤအံၤ အတၢ်ဂီၤမူတခါအံၤန့ၣ် လဲၤဒိဝဲဒၣ်န့ၣ် လၢဃိၣ်တဖျၢၣ် တဲဝဲဒၣ်လၢ หนึ่งในเจดีย์โบราณของเมืองพุกาม ဃိၣ်တဖျၢၣ် လၢဃိၣ်လၢအကထိသ့ၣ်တဖၣ်အကျါန့ၣ် တဖျၢၣ်တဲဝဲဒၣ် လဲၤဒိဝဲဒၣ်အတၢ်ဂီၤမူ အတၢ်ဂီၤမူဘ့ၣ်ဆ့န့ၣ် ဒီးအတၢ်အဲၣ်တီခံဂၤန့ၣ် တဲဝဲဒၣ် ဒီးအ video တခါအံၤန့ၣ် ဘၣ်တၢ်နုာ်လီၤကွၢ်ဝဲဒၣ်ခါခါအံၤန့ၣ် တဲဝဲဒၣ်အဘျီ 250,000 လံ. ဒီးတဲဝဲဒၣ်ပှၤလၢအကွၢ်တၢ်သ့ၣ်တဖၣ်န့ၣ် မ့မ့ၢ်လၢပှၤကီၤလၤဝါတတဲနီတမံၤဘၣ်မး, ဘၣ်ဆၣ်နာ်က့ဒီးပှၤလၢ ဘၣ်လၢပယီၤဖိသ့ၣ်တဖၣ်လဲၤနုာ်လီၤကွၢ်ဘၣ်ဝဲဒၣ်က့ၤ တဲဝဲဒၣ် မ့ၢ်နတၢ်ဂ့ၤဝဲသ့ယၤတပျၢ်န့ၣ် ပှၤပယီၤဖိခုၣ်ထီၣ်ရၤမး ဘၣ်ဃးဒီးတၢ်ဂ့ၢ်တခါအံၤတကဲးဝဲဒၣ်နီတစဲးဘၣ်. ဒ်ပသ့ၣ်ညါတ့ၢ်လံအသိးလီၤ တဲဝဲဒၣ်တၢ်လၢ ဃိၣ်ပကါန့ၣ် ဒီးတဲဝဲဒၣ်မ့ၢ်ဝဲဒၣ် ဃိၣ်စီဆှံ အဝဲဒၣ် မီၣ်ခ့ကၠံ အဝဲဒၣ်ပာ်ဖျါထီၣ်ဝဲဒၣ်လၢ Facebook ပူၤ ဒီးအဝဲဒၣ် post လီၤဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤစ့ၢ်ကီး, ဒီးပှၤလဲၤပာ်ဖျါထီၣ်မး ပှၤမဲာ်ဂီၤဂီၤ angry အ emoji န့ၣ် ဒီဒူၣ်ဒီထၢညါန့ၣ်လီၤ. ခီပညီန့ၣ် ပှၤသးတမုာ်ဝဲဒၣ် ပှၤအံတလံၣ် ဒီးတၢ်အဲၣ်တီအတၢ်ဟူးတၢ်ဂဲၤတဘျီညါအံၤ နီတစဲးဘၣ် လီၤဆီဒၣ်တၢ်ပှၤပယီၤဖိ. ဒီး ထွန်းထွန်းနိုင် န့ၣ် တဲဝဲဒၣ် အဝဲဒၣ်ကဲဝဲဒၣ် manager လၢဘၣ်ဃးဒီးတၢ်ဟးလိာ်ကွဲ အ company န့ၣ် မ့ၢ်ဝဲဒၣ်လၢ New Fantastic Asia အဝဲဒၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ်တဲဝဲဒၣ် the security သ့ၣ်တဖၣ်ဒီး ကလဲၤခီလဲၣ်တဲဝဲ ပှၤလဲၤဝၣ်ထီၣ်ပှၤလဲၤဝၣ်လီၤဒီး နတလဲၤကွၢ်နၤ ပှၤကၢလီၤပှၤသးဖဲန့ၣ်န့ၣ် ယံာ် 12 မံးနံးညါ ပှၤဒိဖၠးဒီးတၢ်ဂီၤမူဒံး မ့ၢ်သုတထံၣ်ဒီးဘၣ်ခီ တဲဝဲဒၣ်. မ့ၢ်ဝံၤဘျီဒီး မ့ၢ်ယံၤ အဝဲဒၣ်ကဲဝဲဒၣ် society လၢဘၣ်ဃးဒီးတၢ်ဟးလိာ်ခိၣ်လိာ်ကွဲအခိၣ်လၢမါဒလ့အပူၤ အဝဲတဲဝဲဒၣ်လၢ အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအအၢအသီတခါ စးထီၣ်မ့ၢ်လၢ coronavirus အတၢ်ဆါန့ၣ် အခီပညီန့ၣ် ဝံသးစူၤ တမ့ၢ် coronavirus ဘၣ် ကိးဝဲဒၣ်လၢ COVID COVID-19 အတၢ်ဆါ ပၢၢ်ထီၣ်ဝံၤန့ၣ်ဒီး ပကတဲတ့ၢ်မးလၢတဲဝဲတၢ်ဟးလိာ်ကွဲဖဲတၢ်လီၢ်ဝဲန့ၣ် ဘၣ်ဒိဘၣ်ထံးနးနးဒိၣ်မး ယိၤတဲဝဲဒၣ် ได้รับผลกระทบอย่างหนัก ယန့ၣ်မ့ၢ်နီၤ. အဃိသတးဒီးအဝဲအံၤနာ်က့ မ့ၢ်စ့ၢ်ကီးဝဲဒၣ်တၢ်ကစီၣ်လၢအအၢအသီ လၢပှၤအံတလံၣ်ဖိခံဂၤ အတၢ်ဟူးတၢ်ဂဲၤလၢအတၢ်တဘၣ်လီတၢ်တဘၣ်ကျဲဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ပှၤပယီၤဖိသ့ၣ်တဖၣ်န့ၣ်ဒုး တၢ်ကစီၣ်တခါအံၤ တဲဝဲဒၣ်လၢ တဘၣ်သူၣ်တဘၣ်သးဝဲဒၣ်ဘၣ်ဒိၣ်မး သူၣ်အ့န့သးအ့န့ထီၣ်တၢ်ရးမးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ် လၢ Manager Online ပာ်ဖျါထီၣ်ဝဲဒၣ် လၢပှၤအံတလံၣ် အဒီတၢ်အဲၣ်တီခံဂၤ လဲၤဒိဝဲဒၣ်တၢ်ဘ့ၣ်ဆ့အတၢ်ဂီၤမူ လၢဃိၣ်တဖျၢၣ်အပူၤ ဒီးအနီၢ်ကီၢ်န့ၣ်ဒုး အဝဲဒၣ်တဂၤဃီလၢတဲဝဲဒၣ် security လဲၤဖဲလဲၣ်န့ၣ် တၢ်တခါန့ၣ်ဒုး ယဆိကမိၣ်သးတၢ်ဃိၣ်ဖျၢၣ်လၢအကထိသ့ၣ်တဖၣ်ကထိညါနၤဧၢ, ဒီး security ဒုး ယဆိကမိၣ်သးကွၢ်ဝဲဒၣ်တတလၢတတလီၢ်ဘၣ်သ့နၤတၢ်န့ၣ်, နမ့ၢ်လဲၤလၢအကဒၢအကဒၢလၢမၤသးယံာ်ထီၣ်ယံာ်ထီၣ် လၢပှၤလဲၤတတုၤက့ၤတတုၤဘၣ်အလီၢ်, ယဆိကမိၣ်သးဒ်တၢ်န့ၣ် ကကဲထီၣ်တၢ်ကီတၢ်ခဲယံၤ, ဘၣ်ဆၣ်နာ်က့ဒီးကီၤလၤဝါဒီးကီၤလၤဝါက့ၤန့ၣ် တၢ်လီၢ်တၢ်ကျဲလၢနကဟးဘၣ်ကၠီလီၤသးအိၣ်ဒီဒူၣ်ဒီထၢ, နဘၣ်မတၤဒုးလဲၣ် နဘၣ်လဲၤမၤလၢတၢ်လီၢ်တၢ်ကျဲလၢ ပှၤဘၣ်သီခါဖိသ့ၣ်တဖၣ်ယူးယီၣ်ပာ်ကဲဝဲဒၣ်အလီၢ်, ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်တတီၤလၢဘၣ်တၢ်ပာ်ပနီၣ်ဝဲဒၣ်လၢ UNESCO လံ. အဃိသတးဒီးယဆိကမိၣ်သး ပှၤဖီၣ်မ့ၢ်ချုးဒုးဘၣ်ဒီးပှၤကဘၣ်စံၣ်ညီၣ်တစဲးဒၣ်ဃီ, ဘၣ်ခိးကွၢ်ဒံး လၢပယီၤ အဝဲအပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်တၢ်ကလဲၤတၢၣ်အီၤလၢရူလၢကွီၢ်ဧါ, ပှၤမ့ၢ်တၢၣ်ဘၣ်ဖုးအီၤဒုး ယဆိကမိၣ်သးပှၤဖီၣ်အီၤချုးဒုး ပှၤဘၣ်ဟဲက့ၤဆှၢအီၤလၢကီၢ်ပယီၤဒၣ်ဃီ, အဝဲန့ၣ်မ့ၢ်တိလီၤသးဒီး အဝဲ နခွါပယီၤအထံးတိဒုးကနၣ်ဝဲသ့ဝဲန့ၣ် လၢညါ ယညါဘီၣ်ပနီၢ်ဆံးလၢညါခါ တံၤအိၣ်တဂၤ အဝဲဒၣ်လဲၤဘျးဝဲဒၣ်လၢပယီၤထံးတိယဲန့ၣ်န့ၣ်, မ့ၢ်ပှဲၤနံၣ်လဲၣ် အဝဲဟဲက့ၤဒ်တၢ်ဖှီၣ်ဖဲန့ၣ် တၢ်သးဃ့ဖဲန့ၣ် ပှဲၤထးဝဲအလိၤန့ၣ်, အဃိသတးဒီး ပသ့ၣ်ညါလီၤ အဃိပူၤဒုးတကဆှီဘၣ်, မ့ၢ်ကဆှီန့ၣ်ဒုးတၢ်ဖှီၣ်တအီၣ်နၤဘၣ် တၢ်သးဃ့တအီၣ်နၤဘၣ်လီၤတံၢ်လီၤ. အဃိန့ၣ်ဒီး နကီၤလၤဝါဝဲန့ၣ် ယဆိကမိၣ်သးပှၤအံတလံၤဝဲန့ၣ် ပှၤဖီၣ်မ့ၢ်ချုးဒုးတယာ်ဝဲအမိၢ်ဖးဘၣ်ဒၣ်ဃီ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢတနံၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.